Hello ကိးဂၤဒဲးနီၤ, ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News နီၤ, ဒီးမဟါကနံၤ ဃ့ဝံသးစူၤလၢယပာ်ယ camera ကမၣ်အဃိသတးန့ၣ် ဘၣ်သ့ၣ်သ့ၣ်သုဒိကနၣ်တၢ်ဆၢကတီၢ်န့ၣ် အိၣ်ဒီးတၢ်ကီတၢ်ခဲမ့ၢ်နီၤ, နာ်က့တနံၤညါအံၤန့ၣ် ယဆီလီၤက့ၤလၢအလိၤလိၤလီၤအဃိသတးန့ၣ် ဘၣ်သ့ၣ်တၢ်ကီတၢ်ခဲတအိၣ်ဘၣ်. Okay, တနံၤညါအံၤတၢ်ကစီၣ်န့ၣ် အိၣ်ဝဲဒၣ်တဘျုးခါနီၤ, နာ်က့ယကစးထီၣ်ဆိဝဲဒၣ်လၢ အဝဲန့ၣ် ပှၤကညီခွါဒီပုၢ်ဝဲၢ်ခံဂၤအလီၤထွံသံအဂ့ၢ်နီၤ, ဒီး တၢ်ဂ့ၢ်န့ၣ်နီၤ အကဲထီၣ်ဝဲဒၣ်လၢမုၢ်အိၣ်ဘှံးနံၤ, မုၢ်အိၣ်ဘှံးနံၤဟါလီၤခီန့ၣ် 6 နၣ်ရံၣ်တခီဘျဲၣ်ဘျဲၣ်ထဲန့ၣ်နီၤ, ကဲထီၣ်ဝဲဒၣ်လၢ Green Forest နီၤ, Green Forest, Arkansas ဖဲန့ၣ် အဒီပုၢ်ဝဲၢ်ခံဂၤန့ၣ် အလဲၤဟးလိာ်ကွဲလၢထံကျိ အလဲၤမၤအီၣ်ညၣ်သ့ၣ်ဒီးအသကိးတဂၤသၢဂၤနီၤ, ဒီးဘၣ်လၢအဝဲသ့ၣ်ဘူးကဟဲက့ၤလံနီၤ, လၢအဟဲက့ၤဝဲဖဲန့ၣ်န့ၣ်နီၤ အဒ့ခွါတဂၤနီၤ လၢအမံၤမ့ၢ်ဝဲဒၣ် ဆၢစိနီၤ, ဆၢစိအသးနံၣ်အိၣ်ဝဲဒၣ် 22 နံၣ်နီၤ, အဝဲတဲဝဲဒၣ်လၢကဟးဝဲဒၣ်လၢထံကနံၣ်ကန့ၣ်မ့ၢ် ကပိာ်ဝဲဒၣ်ထံကျိကန့ၣ်, နာ်က့တသူကလးန့ၣ် အဝဲန့ၣ်ထံဆူၣ်ဝဲထံတွံၢ်လီၤဒီး အဝဲလီၤထွံဝဲ, လီၤထွံအီၤဒ်န့ၣ်နီၤ အလီၤထွံဝဲန့ၣ် အကၠီနီၤ, အကၠီလၢအမံၤမ့ၢ်ဝဲဒၣ်ဝ့ၢ်စိလၢအအိၣ်ဝဲဒၣ် 27 နံၣ်န့ၣ်နီၤ, အဝဲကလူၤမၤစၢၤဝဲဒၣ်အပုၢ်ဒီး စံၣ်လီၤဝဲလၢထံကျါလၢကလဲၤလူၤမၤစၢၤအပုၢ်ဒီး ထံဆူၣ်အထံတွံၢ်လီၤကွံာ်စ့ၢ်ကီးနီၤ, ထံတွံၢ်လီၤကွံာ်စ့ၢ်ကီးဒီး ဒီပုၢ်ဝဲၢ်ခံဂၤန့ၣ်လီၤထွံနီၤ, ဒီးအသကိးလၢအလဲၤသကိးဒီးလၢအမံၤမ့ၢ်ဝဲဒၣ် Jose Camacho နီၤ, ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ယကွၢ်လၢအမံၤဖီခိၣ်န့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ပှၤ Spanish ဖိနီၤ, ဒီး အဝဲကမၤစၢၤဝဲဒၣ်အသကိးက့နီၤ, နာ်က့ထံတွံၢ်လီၤအီၤဒီး ပှၤလၢတၢ်ကပိာ်ကပၤထံၣ်ဒီး ပှၤလၢတၢ်ကပိာ်ကပၤယူဃာ်အဃိန့ၣ် အဝဲတလီၤထွံဘၣ်နီၤ, ဒီးအဝဲကိးဝဲဒၣ်အဝဲန့ၣ် emergency မ့ၢ်နီၤ 911 ဒီးဖဲန့ၣ် firefighters တဖၣ်န့ၣ် respond နီၤ, အဝဲသ့ၣ်လဲၤ အဝဲန့ၣ် ပိာ်ထွဲဒၣ်တၢ်ကီဝဲအံၤနီၤ, ဒီးလဲၤဝဲဒၣ်လၢအဝဲန့ၣ် County Road 818 နီၤ, County Road 818 ဒီး အဝဲသ့ၣ်လဲၤလူၤမၤစၢၤဝဲဒီး အဝဲသ့ၣ်န့ၣ် တစိၢ်ဖိန့ၣ် ထံၣ်ဝဲဒၣ်လၢ ထံၣ်န့ၢ်ဝဲဒၣ် ဆၢစိအကၠိၣ်မ့ၢ်နီၤ, ခီဖျိလၢထံဆီၣ်လီၤအီၤအဃိသတးန့ၣ် တဲဝဲဒၣ်လၢ ဖဲလၢအဝဲသ့ၣ်ထံၣ်န့ၢ်က့ၤအီၤန့ၣ်နီၤ, အဝဲန့ၣ် သးစၢ်တဂၤန့ၣ် လၢအမ့ၢ်ဝဲဒၣ်ဆၢစိအသးနံၣ် 22 နံၣ်န့ၣ် အသံနီၤ, ထံၣ်န့ၢ်ဝဲလၢအသံကၠိၣ်လီၤနီၤ, ဒီးလၢမုၢ်တနံၤမဟါကန့ၣ် အဝဲသ့ၣ်ပှၤ ပလံၤလၢအဝဲန့ၣ်ဝ့ၢ်ဖဲန့ၣ် ဒီးအဝဲန့ၣ် ပှၤမၤစၢၤတၢ်အဂၤ 50 မ့ၢ်နီၤ, ပှၤဃုစၢၤတၢ်အဂၤ 50, rescue အဂၤ 50 ပာ်ဃုာ်ဒီးထွံၣ်သ့ၣ်မတၤသ့ၣ်န့ၣ် လူၤဃုစၢၤဝဲဒၣ် လူၤဃုစၢၤဝဲဒၣ်အဝဲၢ်ခွါလၢအမ့ၢ်ဝဲဒၣ်ဝ့ၢ်စိနီၤ, အဝဲနာ်က့လၢမၤစၢၤအပုၢ်အဖီခိၣ်ဒီးလီၤထွံသံနီၤ, ဘၣ်ဆၣ်ဒီးအဝဲသ့ၣ်တထံၣ်န့ၢ်ဒံးဝဲဒၣ်အစိၣ်ဘၣ်နီၤ, အဃိသတးန့ၣ် တၢ်ကစီၣ်ဝဲအံၤန့ၣ် တၢ်ပာ်ဖျါလၢအဝဲန့ၣ်တနံၤညါအံၤဒီး တၢ်ကဲ မဟါတနံၤမ့ၢ်နီၤ, တၢ်ကဲထီၣ်သးန့ၣ် ကဲထီၣ်ဝဲဒၣ်လၢ မုၢ်အိၣ်ဘှံးနံၤမ့ၢ်နီၤ, အဃိသတးန့ၣ် တၢ်ကစီၣ်ဆူညါလၢပှၤထံၣ်န့ၢ်က့ၤအီၤ တထံၣ်န့ၢ်က့ၤအီၤ မ့ၢ်ဟဲထီၣ်ဒီး ယကဆဲးပာ်လီၤန့ၢ်သုနီၤ, ဒီးပှၤဘၣ်မူဘၣ်ဒါလၢအဝဲန့ၣ် Green Forest, Arkansas ဘၣ်ဃးလၢအဝဲန့ၣ် County Road 818 တၢ်လီၢ်ဖဲန့ၣ် တဲဒၣ်လၢထံကျိတဘိအံၤန့ၣ်နီၤ, ထံထီၣ်တဘျီတဘျီန့ၣ် အတွံၢ်လီၤကါသ့ၣ်န့ၣ်ဒီခိၣ်အတဲ အဝဲသ့ၣ်တဲဝဲဒၣ်လၢ နမ့ၢ်ထံၣ်လၢထံထီၣ်တုၤလၢတိၤဖီလာ်န့ၣ် နက့ၤအီၤန့ၣ် တဘၣ်စံၣ်လီၤလၢ တဘၣ်စံၣ်လီၤတဂ့ၤမ့ၢ် ဘၣ်မနုၤဃိလဲၣ် နစံၣ်လီၤ ထံခါန့ၣ် ပတဲလၢအဖီလာ်န့ၣ် အဆူၣ်န့ၣ် တပာ်သးဘၣ်အဃိသတးန့ၣ်နီၤ, နဆိကမိၣ်လၢထံကယီကယီလီၤ နလဲၤလၢထံခီၣ်ထံးဒီးထံဖီလာ်ဆူၣ်ဒီးအတွံၢ်လီၤကွံာ်ဝဲနီၤ, အဃိသတးန့ၣ် အဝဲသ့ၣ်တဲဝဲဒၣ်ဒ်န့ၣ်, အဃိသတးန့ၣ် မ့ၢ်ဝဲဒၣ်တၢ်လီၤသးအုးလၢအဝဲန့ၣ် ဆၢစိဒီးဝ့ၢ်စိအဟံၣ်ဖိဃီဖိနီၤ, ယနၢ်ဟူလၢဒီပုၢ်ဝဲၢ်ဝဲဒၣ်ယဲၢ်ဂၤနီၤ, ဒီးအဝဲန့ၣ် အဝဲသၢဂၤန့ၣ်ထီၣ်ပှၤလံ ဒီးအဝဲသ့ၣ်ခံဂၤမ့ၢ်ပှၤသဘျ့ဒီး ခဲအံၤန့ၣ် ပနၢ်ဟူလၢအဝဲသ့ၣ်ခံဂၤအသးသမူလီၤမၢ်တနံၤဃီ လၢတတူၢ်ကလာ်အပူၤ လၢတၢ်ဖျါမဲာ်အပူၤနီၤ, ယဆိကမိၣ်နီၤ လၢဟံၣ်ဖိဃီဖိသ့ၣ် ကကဲထီၣ်တၢ်သးအုး တၢ်သးအုးဖးဒိၣ်ဒိၣ်ဒိၣ်မုၢ်မုၢ်နီၤ, အဃိသတးန့ၣ် ယထံၣ်ဝဲဒၣ်လၢ Facebook ယထံၣ်ဝဲဒၣ်လၢပှၤ share ဝဲဒၣ် donation page အိၣ် လၢပှၤကမၤစၢၤအီၤလၢတၢ်လဲၤဘူးလဲၤဆ့လၢ funeral နီၤ, ဒ်နသ့ၣ်ညါအသိးလၢအမဲရကၤဝဲန့ၣ် နမ့ၢ်သံန့ၣ် နသံန့ၣ် နတသံဘၣ်ခီလီၤဘၣ်, နဘၣ်ပှ့ၤဝဲဒၣ် နဟီၣ်ခိၣ်လၢပှၤကခူၣ်လီၤနၤအဂီၢ် အဃိသတးန့ၣ်နီၤ, ပှၤ fundraiser ဝဲဒၣ်လၢ 5 မၢအဂီၢ်မ့ၢ်နီၤ, ယထံၣ်ဝဲဒၣ်လၢပှၤ donate ဝဲဒၣ် တဂၤ 20, 30, 40, 50 နီၤ, ကွၢ်လၢနမၤန့ၢ်ပတီၢ်အဃိသတးန့ၣ် ယဟ့ၣ်လီၤတၢ်ကစီၣ်မ့ၢ်ဝံၤ ဆိကမိၣ်လၢယကလဲၤ အဝဲန့ၣ်မၤဘူၣ်လီၤ တစဲးတမှဲက့ၤ ဘၣ်မနုၤဃိလဲၣ် ပှၤအါဂၤပာ်ဖှိၣ်ထီၣ်သးန့ၣ် အဝဲန့ၣ် ယဆိကမိၣ် donation လၢအဝဲသ့ၣ်လိၣ်ဘၣ်န့ၣ် ကပှဲၤထီၣ်လီၤမ့ၢ်နီၤ. အဃိသတးန့ၣ် ဖဲလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်သံတၢ်ပှၢ်လၢအဖိခံဂၤအံၤဒီး တၢ်သးအုးအဆၢကတီၢ်န့ၣ် ဒ်သိး ဘၣ်ဃးလၢကျိၣ်စ့ပာ်တၢ် ပတဲတၢ်လၢတၢ်ကိၢ်တၢ်ဂီၤသုတအိၣ်မ့ၢ်နီၤ, ပကမၤစၢၤလိာ်သးမ့ၢ်နီၤ. အဃိသတးန့ၣ် ယပာ်ဖျါတၢ်ကစီၣ်ဖဲအံၤမ့ၢ်ဝံၤဒီး ယကလဲၤ share ဝဲဒၣ်လၢယ Facebook page မ့ၢ်နီၤ, လၢအမ့ၢ်ဝဲဒၣ် Knowledge World အဃိသတးန့ၣ် သုမ့ၢ်သ့ၣ်ညါယ Facebook page ဒီး သုမ့ၢ်သူၣ်အိၣ်သးအိၣ်န့ၣ်နီၤ အဝဲန့ၣ် 10, 20 သ့ၣ် သုလဲၤမၤစၢၤသ့နီၤ, တမ့ၢ်တၢ်ဂ့ၢ်ကီဘၣ်နီၤ, ကကဲဘျုးကဲဖှိၣ်လၢအဝဲသ့ၣ်ဟံၣ်ဖိဃီဖိအဂီၢ်မ့ၢ်နီၤ. အဃိသတးန့ၣ် သုမ့ၢ်တသ့ၣ်ညါအီၤနာ်က့သ့ၣ်နီၤ ကဲဝဲဒၣ်တၢ်ဒိသူၣ်ဒိသးမ့ၢ်နီၤ, တၢ်မၤစၢၤလိာ်သးကဒဲကဒဲ. Okay, အဝဲန့ၣ်တခါနီၤ. ဒီးခဲကနံၣ်အံၤန့ၣ် တၢ်ကစီၣ်ခံခါတခါနီၤ, တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ vaccine နီၤ, ကသံၣ်ဒီသဒၢန့ၣ် vaccine န့ၣ် အဝဲန့ၣ် လီၤဂာ်ဝဲဒၣ်လၢ တၢ်မုၢ်လၢ်အိၣ်ထီၣ်တစဲးနီၤ, တၢ်မုၢ်လၢ်ကျဲအိၣ်ထီၣ်တစဲး မဟါကတနံၤန့ၣ်နီၤ, Moderna company ဘၣ်ဃးလၢအဝဲန့ၣ် company လၢ အထုးထီၣ်ဝဲဒၣ် vaccine နီၤ, ပတဲတၢ်လၢအဃုမၤလိဝဲဒီးထုးထီၣ်ဝဲဒၣ် vaccine အ company န့ၣ် အဝဲသ့ၣ်မၤကွၢ်ဝဲဒၣ် မၤစးထီၣ်မၤကွၢ်ဝဲဒၣ် ကသံၣ်နီၤ, ကသံၣ်ဒီသဒၢတခါန့ၣ်လၢပှၤ 18 စးထီၣ်မၤကွၢ်ဝဲဒၣ်လၢပှၤ ဃိးဂၤနီၤ, ဃိးဂၤဒ်လီၤနီၤ, ဃိးဂၤ ဒီးပှၤလၢအမၤကွၢ်ဝဲအကျါန့ၣ် အသးနံၣ်အိၣ်ဝဲဒၣ် 18 နံၣ်တုၤလၢ 55 နံၣ်, ဒီးနာ်က့ကသံၣ်တခါအံၤ အမၤတၢ်တမၤတၢ်န့ၣ် အဆၢတဖျါထီၣ်ဒံးဘၣ်နီၤ, နာ်က့သ့ၣ် အဝဲသ့ၣ်ကစဲးမၤလိဝဲအဃိသတးန့ၣ် ကဲဝဲဒၣ် တၢတပတီၢ်ဘၣ်ဃးဝဲဒၣ်လၢ vaccine နီၤ, ဘၣ်ဃးဝဲဒၣ်လၢကသံၣ်ဒီသဒၢ, ဒီးခံခါတခါန့ၣ်နီၤ နၤယၤကိးဂၤဒဲး ပခိးကွၢ်လၢ်ဝဲဒၣ် check ခံဘျီတဘျီနီၤ, ပလိၣ်ဘၣ်တၢ်မၤစၢၤလၢပဒိၣ်နီၤ, အဃိသတးန့ၣ် တမ့ၢ်ထဲသုဘၣ်ယၤနာ်က့ ယခိးကွၢ်လၢ်ယ့နီၤ, က့မ့ၢ်န့ၣ်ဒီးသးခုဝဲနီၤ, အဃိသတးန့ၣ် လၢတၢ်ကီတၢ်ခဲဒ်အဆၢကတီၢ် ဘၣ်ဆၣ်ဒီးနီၤ လၢအဝဲန့ၣ် capital နီၤ, capital န့ၣ်လၢဟံၣ်ဝါန့ၣ် အဝဲသ့ၣ်တဲဝဲဒၣ်လၢ တချုးလၢအဝဲန့ၣ် တချုးလၢနသံကွၢ်ဒ်လၢပကန့ၢ်ဘၣ်စ့စံညါတဘျီလဲၣ်န့ၣ်နီၤ, တၢ်သံကွၢ်ဆိခဲအံၤဒ်န့ၣ်နီၤ, လၢအပူၤကွံာ်တဘျီ ပဒိၣ်ထုးထီၣ်ဝဲဒၣ်စ့ စ့ခံကဘီအကျါန့ၣ်နီၤ 2 trillion နီၤ, trillion န့ၣ် ကဘီတကးလၢၤဘၣ်ကိးကလဲၣ်နီၤ, လၢအကျါန့ၣ်နီၤ 500 billion န့ၣ်နီၤ, အကဘီ 500 န့ၣ်နီၤ အိၣ်ဒံးဒၣ်လၢအဝဲန့ၣ်ပဒိၣ်အစုပူၤလီၤနီၤ, တတုၤလီၤဒ်လၢတၢ်မၤစၢၤလၢအဝဲသ့ၣ်အဲၣ်ဒိးမၤစၢၤဘၣ်. ဘၣ်မနုၤဃိလဲၣ် လၢတၢ်မၤစၢၤအကျါန့ၣ် တမ့ၢ်ထဲစ့တမၢခံပီၢ်လၢထံဖိကီၢ်ဖိကြၢးဒိးန့ၢ်ဘၣ်ဘၣ်, ပာ်ဃုာ်စ့ၢ်ကီးစ့လၢအကူာ်ကွဲၤလၢကဘၣ်မၤစၢၤဝဲဒၣ်လၢတၢ်လီၤအဃါဃၢၤသ့ၣ် လၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢအဝဲန့ၣ် ဘၣ်ဃးလၢ non-profit သ့ၣ်မ့ၢ်ဂ့ၤ state တဖၣ်မ့ၢ်ဂ့ၤနီၤ အိၣ်ဒီးဒူၣ်ဒံးမ့ၢ်နီၤ. အဃိသတးန့ၣ် ခဲအံၤန့ၣ် စ့န့ၣ် အိၣ်တ့ၢ်ဒံးဝဲဒၣ်န့ၣ်လၢ အ billion 500 လၢကဘၣ်မၤဝဲ ကဘၣ်မၤဝဲဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ်နီၤ တနံၤညါအံၤနီၤ အဝဲန့ၣ် Tuesday မ့ၢ်နီၤ ပှၤကသံကွၢ်သမံသမိးဝဲဒၣ်မ့ၢ်နီၤ အဝဲန့ၣ်ထံကီၢ် ပှၤပၢဝဲဒၣ် ကျိၣ်စ့မ့ၢ်နီၤ ဒ်သိး ထံကီၢ်ပှၤဘၣ်မူဘၣ်ဒါဘၣ်ဃးလၢကျိၣ်စ့တပၤမ့ၢ်နီၤ Steve Mnuchin ဒီး Jerome Powell နီၤ ပှၤသံကွၢ်အဝဲသ့ၣ်တဖၣ်လၢ ပှၤကသမံသမိးဒီးပှၤကသံကွၢ်လၢမ့ၢ်စ့တဖၣ်အံၤန့ၣ် ကထုးထီၣ်ဝဲဒီးကပာ်လီၤဝဲလၢ ကဟ့ၣ်လီၤဝဲလၢအကြၢးလဲၤန့ၢ်အလီၢ်လၢဆံးယံာ်လဲၣ်ဒီးကစဲးမၤဝဲဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် အဝဲဒၣ်တခါန့ၣ်နီၤ အဝဲန့ၣ်မ့ၢ်တၢ်ကစီၣ်ခံခါတခါ ဒီးဆူညါတခါန့ၣ်နီၤ ဆူညါတခါန့ၣ် ခဲအံၤန့ၣ် ခီဖျိလၢ state တဖၣ်သ့ၣ်က့ၤအိးထီၣ်က့ၤလံဒီး တၢ်ဖံးတၢ်မၤတနီၤက့ၤအိးထီၣ်က့ၤဒီး site သ့ၣ်တဖၣ်သ့ၣ်မတၤသ့ၣ်က့ၤအိးထီၣ်က့ၤနီၤ. ဒ်န့ၣ်အသိးကီၢ်ခိၣ်အနီၢ်ကစၢ်ဒၣ်ဝဲဆီၣ်ဝဲဒၣ်လၢ အဝဲ push ဝဲဒၣ်လၢ ဒ်သိးအဝဲန့ၣ် မုၢ်ကျိၤဝဲၤကွာ်ကက့ၤအိးထီၣ်က့ၤဒ်န့ၣ်အဃိန့ၣ်နီၤ ဖဲလၢ coronavirus လီၤအဆၢကတီၢ်လၢအပူၤကွံာ်တလါခံလါန့ၣ် company တနီၤနီၤန့ၣ် ဟ့ၣ်ဝဲဒၣ်အဝဲန့ၣ် hero pay မ့ၢ်နီၤ ဟ့ၣ်ဝဲဒၣ်အဝဲန့ၣ် ဟ့ၣ်အါထီၣ်ဝဲဒၣ်စ့လၢပှၤမၤတၢ်ဆၢန့ၣ်အိၣ်နီၤ ဟ့ၣ်အါထီၣ်ဝဲဒၣ်အဝဲသ့ၣ်အစ့တစဲးတမှဲၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် တဲဝဲဒၣ်လၢခီဖျိလၢမုၢ်ကျိၤဝဲၤကွာ်က့ၤအိးထီၣ်က့ၤလံအဃိန့ၣ်နီၤ တလါညါအံၤလၢာ်န့ၣ် အဝဲသ့ၣ်ကပတုာ်က့ၤဝဲဒၣ် hero pay တခါန့ၣ်နီၤ. ဒ်သိး company လၢအမ့ၢ်ဝဲဒၣ် Amazon နီၤ Amazon warehouse Amazon န့ၣ် သုသ့ၣ်ညါလီၤမ့ၢ်ဧါ, Amazon န့ၣ် အကဲဝဲဒၣ် online shopping လၢပှၤပှ့ၤတၢ်လၢ online န့ၣ်နီၤ, အကဲဝဲဒၣ် Amazon အဝဲသ့ၣ် company န့ၣ် ဟ့ၣ်လၢအပူၤကွံာ်တလါခံလါန့ၣ် ဟ့ၣ်အါထီၣ်ဝဲဒၣ်ပှၤမၤတၢ်ဖိတဂၤန့ၣ် 2 dollar မ့ၢ်နီၤ, အဒိမ့ၢ်နီၤ, အဝဲသ့ၣ်မ့ၢ်န့ၢ်ဘၣ်တနၣ်ရံၣ် 15 dollar န့ၣ် ပှၤဟ့ၣ်အါထီၣ် အဝဲသ့ၣ်ဟ့ၣ်အါထီၣ်ဝဲ 2 dollar ဖဲလၢ coronavirus လီၤအဆၢကတီၢ်အံၤဒီး ကကဲထီၣ်ဝဲဒၣ် 37 dollar, ပှၤလၢအန့ၢ် 30 dollar တနၣ်ရံၣ်သ့ၣ် အဒိမ့ၢ်နီၤ, ဟ့ၣ်အါထီၣ်ဝဲ 2 dollar ကိးဂၤဒဲးကန့ၣ်မ့ၢ်နီၤ. နာ်က့အဝဲန့ၣ်စးထီၣ်လၢအဝဲန့ၣ်လါတဘ့ၣ်ကတၢၢ်န့ၣ်နီၤ ကထုးကွံာ်ဝဲ အဝဲန့ၣ်တၢ်ဟ့ၣ်အါထီၣ်စ့တခါန့ၣ် ဒ်န့ၣ်အသိး company လၢအမ့ၢ်ဒၣ် Starbucks နီၤ, Starbucks န့ၣ် အကဲဝဲဒၣ် company လၢအဆါဝဲဒၣ် coffee လၢ အဝဲန့ၣ် college campus မ့ၢ်ကဘီယူၤပျီမ့ၢ်ဒ်န့ၣ်တဖၣ်နီၤ, Starbucks coffee န့ၣ် အမံၤဒိၣ်မး, အဝဲသ့ၣ်နာ်က့ဟ့ၣ်အါထီၣ်ဝဲဒၣ်ပှၤမၤတၢ်ဖိလၢအမၤတၢ်လၢအဝဲန့ၣ်တၢ်မဲာ်ညါလၢ နမ့ၢ်လၢပှ့ၤအီၤ coffee အမၤလၢတၢ်မဲာ်ညါဆၢန့ၣ်နီၤ, တဂၤန့ၣ်လၢ အဘူးလၢဖီခိၣ်ဟ့ၣ်အါထီၣ်ဝဲ 3 dollar မ့ၢ်နီၤ, 3 dollar အဃိသတးန့ၣ် တၢ်တခါနာ်က့ လၢလါတဘ့ၣ်ကတၢၢ်န့ၣ် ကထုးကွံာ်ဝဲ ပၣ်ဃုာ်စ့ၢ်ကီးဒီး company ဖးဒိၣ်လၢအမ့ၢ်ဒၣ် Target သ့ၣ် Kroger သ့ၣ်နီၤ တဖၣ်န့ၣ်နီၤ, ဒီးအဝဲန့ၣ် ကထုးကွံာ်ဝဲဒၣ် အဝဲန့ၣ် စ့မၤစၢၤလီၤဆီတခါန့ၣ်နီၤ. နာ်က့သ့ၣ် Amazon န့ၣ် ခဲအံၤဘၣ်ကွၢ်ဆၢၣ်မဲာ်စ့ၢ်ကီးလၢအဝဲသ့ၣ်အ warehouse နီၤ, warehouse န့ၣ် အဝဲသ့ၣ်ပာ်ဃာ်ဒၣ်တၢ်ဖိတၢ်လံၤအလီၢ်မ့ၢ်နီၤ, ဘၣ်မနုၤဃိလဲၣ် Amazon န့ၣ် အကဲ online ဆါတၢ်လၢ online အဃိသတးန့ၣ် အဝဲသ့ၣ်န့ၣ် တအိၣ်ဒီး ဆိုင် ဘၣ် နာ်က့အိၣ်ဒီး warehouse လၢအပာ်ကီၤဃာ်တၢ်ဖိတၢ်လံၤမ့ၢ်နီၤ. Amazon warehouse လၢ Hazle Township လၢအအိၣ်ဝဲဒၣ်လၢ Pennsylvania န့ၣ် တဲဝဲဒၣ်လၢအဝဲန့ၣ် လၢတၢ်ဆူးတၢ်ဆါပၢၢ်ထီၣ်တသီသီအခါန့ၣ် အဝဲသ့ၣ်တပလီၢ်ပဒီသးဘၣ်အဃိသတးန့ၣ် အပှၤမၤတၢ်ဖိလၢအဒိးန့ၢ်ဘၣ်ဝဲဒၣ် coronavirus န့ၣ် အိၣ်ဝဲဒၣ်ဒီဒူၣ်ညါမ့ၢ်နီၤ. အဃိသတးန့ၣ် ခဲအံၤန့ၣ် ပှၤလၢအမ့ၢ်မၤတၢ်လၢ Amazon မ့ၢ်ဂ့ၤ, Kroger မ့ၢ်ဂ့ၤ, Target မ့ၢ်ဂ့ၤ, Starbucks မ့ၢ်ဂ့ၤ လၢအဒိးန့ၢ်ဘၣ်ဒၣ်စ့အါထီၣ်ဝဲဒၣ် တနၣ်ရံၣ် 2 dollar ဂ့ၤ 3 dollar ဂ့ၤ ဖဲလၢအဝဲန့ၣ် coronavirus လီၤခဲဆၢကတီၢ်န့ၣ်နီၤ တလါညါကတၢၢ်န့ၣ် တၢ်ကပတုာ်ကွံာ်ဝဲနီၤ. အဝဲန့ၣ်တၢ်ကစီၣ်တခါ ဒီးဆူညါတခါန့ၣ်နီၤ ထံကီၢ်မုၢ်ကျိၤဝဲၤကွာ်မ့ၢ်က့ၤအိးထီၣ်နာ်က့သ့ၣ်နီၤ လၢအဝဲန့ၣ်ကက့ၤဘၣ်လီၤဘၣ်စးထီၣ်ဂ့ၤအဂီၢ်န့ၣ် ကတံာ်တာ်လၢအနံၣ်နီၤ ကတံာ်တာ်လၢအနံၣ်တဖၣ်နီၤ တမ့ၢ်လၢက့ၤအိးထီၣ်ဂ့ၤတဘျီဃီဒီးကလဲၤက့ၤသးဘၣ်လီၤဘၣ်စးဘၣ်နီၤ. ခဲအံၤန့ၣ် တဲဝဲဒၣ်လၢအဝဲန့ၣ် ပှၤလၢအတူၢ်ဘၣ်ဝဲဒၣ်အဝဲန့ၣ်နီၤ မုၢ်ကျိၤဝဲၤကွာ်တၢ်မၤဘၣ်ဒိအါကတၢၢ်န့ၣ် မ့ၢ်ဝဲဒၣ်ပှၤသူၣ်ဘီၣ်သးစၢ်တဖၣ်နီၤ ပှၤသူၣ်ဘီၣ်သးစၢ်တဖၣ်လၢအသးနံၣ် လၢအအိၣ်ဝဲဒၣ် 25 နံၣ်ဒီး 35 နံၣ်သ့ၣ်, 20 ဒီး 35 နံၣ်သ့ၣ်အဘၢၣ်စၢၤနီၤ, ဒီးလီၤဆီဒၣ်တၢ်လၢပှၤလၢအဖျိထီၣ်သီသီဝဲဒၣ်အဝဲန့ၣ် college ကၠိတဖၣ်, တနံၤညါအံၤ ပှၤလၢအစံၣ်လီၤ college ကၠိတဖၣ်န့ၣ် အိၣ်ဒီးတၢ်ကီတၢ်ခဲလၢကဃုတၢ်ဖံးတၢ်မၤနီၤ, ဘၣ်မနုၤဃိလဲၣ် အဝဲန့ၣ် ခီဖျိလၢတၢ်ဆါတခါအံၤန့ၣ် မၤတံာ်တာ်တၢ်နီၤ, ညီနုၢ်န့ၣ် college ကၠိဖိတဂၤန့ၣ် အမ့ၢ်ကစံၣ်လီၤကၠိန့ၣ် ညီနုၢ်န့ၣ် အဝဲသ့ၣ်ဃုပာ်ဘၣ်စၢၤတၢ်မၤစၢၤ, sorry တၢ်ဖံးတၢ်မၤဒီး တၢ်ခံသၢန့ၣ် အဝဲသ့ၣ်ဖျိထီၣ် graduate န့ၣ် နုာ်လီၤမၤတၢ်မ့ၢ်နီၤ, မ့ၢ်တဆဲးထီၣ်ကၠိဆူညါဘၣ်န့ၣ် နာ်က့ခဲအံၤန့ၣ် အဒိ ယသကိးမုၣ်တဂၤဝဲ အိၣ်လၢ Taiwan ဟဲထီၣ်ကၠိဖဲအံၤနီၤ, ဒီးအဝဲန့ၣ် အဝဲ တီထီၣ်ဘၣ်စၢၤတၢ်မၤနီၤ, တချုးကၠိပျၢ်ဒံးဘၣ် တီထီၣ်ဘၣ်စၢၤတၢ်မၤလၢအဝဲန့ၣ်ဝ့ၢ်ပူၤလၢ Minneapolis ဒီး ကၠိမ့ၢ်ပျၢ် ကၠိအဝဲမ့ၢ်ဖျိအီၤတဘျီဃီန့ၣ် ကလဲၤမၤတၢ်မၤလီၤမ့ၢ်နီၤ, နာ်က့ခီဖျိလၢ coronavirus လီၤအဃိန့ၣ် အဝဲတီထီၣ်တၢ်မၤန့ၣ် ပတဲအီၤလၢဘၣ်ခိးနီၤ, အဝဲန့ၣ် ပှၤကက့ၤကိးက့ၤအီၤဆံးလဲၣ်န့ၣ် တသ့ၣ်ညါဘၣ် ဝဲတဲအီၤဒ်န့ၣ် အဃိသတးန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲနီၤ လၢပှၤဖျိထီၣ်ဝဲဒၣ် college ကၠိတဖၣ်အဂီၢ်ဒီး သူၣ်ဘီၣ်သးစၢ်တဖၣ်အဂီၢ် လၢအဝဲသ့ၣ်တဖၣ်န့ၣ်နီၤ အိၣ်ဒီးတၢ်ကီတၢ်ခဲလၢကဃုဝဲဒၣ်တၢ်ဖံးတၢ်မၤအဂီၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီး ဆူညါတခါန့ၣ်နီၤ, ဆူညါတခါန့ၣ် ဘၣ်ဃးဝဲဒၣ်လၢမဟါကတနံၤန့ၣ်, မဟါကတနံၤ မုၢ်ခံနံၤနီၤ, sorry, မဟါကတနံၤ မုၢ်တနံၤနီၤ, တနံၤန့ၣ်ကဲမုၢ်ခံနံၤ, okay, မဟါကတနံၤန့ၣ် WHO နီၤ, World Health Organization နီၤ, ဟီၣ်ခိၣ်ဒီဘ့ၣ် တၢ်အိၣ်ဆူၣ်ချ့ကရၢ အဝဲသ့ၣ်ကိးဝဲဒၣ် assembly နီၤ, ကိးဝဲဒၣ် assembly တၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်လၢအဝဲန့ၣ် video conference မ့ၢ်နီၤ, ဒီးထံကီၢ်အါဘ့ၣ်န့ၣ် ထံကီၢ်အါဘ့ၣ်န့ၣ်ထီၣ်ဝဲနီၤ, ထံကီၢ်အါဘ့ၣ်လဲၤထီၣ်ဝဲ, လဲၤထီၣ်စ့ၢ်န့ၣ် ပာ်ဖျါထီၣ်သးမ့ၢ်နီၤ, ပာ်ဖျါထီၣ်သးနီၤ, ဒီးဘၣ်ဆၣ်ဒီးအမဲရကၤန့ၣ် တပာ်ဖျါထီၣ်သးဘၣ်နီၤ, ကီၢ်ခိၣ် Donald Trump တအဲၣ်ဒိးပာ်ဖျါထီၣ်သးဘၣ်, တအဲၣ်ဒိးတဲသကိး, တအဲၣ်ဒိးပာ်ဖျါလၢ assembly တခါဘၣ်နီၤ. ဘၣ်ဆၣ်ဒီး လၢ assembly ပူၤန့ၣ်နီၤ တၢ်လၢအရ့ဒိၣ်တဖၣ်န့ၣ်ကဲထီၣ်နီၤ အဝဲန့ၣ် တၢ်တမံၤန့ၣ်နီၤ ခဲခဲအံၤန့ၣ်နီၤ ထံကီၢ်အါဘ့ၣ်နီၤ ထံကီၢ်အါဘ့ၣ်န့ၣ် အဝဲသ့ၣ် ဃ့ထီၣ်ဝဲဒၣ်လၢတၢ်ကသမံသမိးဝဲဒၣ်တရူးကီၢ်ဘၣ်ဃးဒီးအတၢ်ဟံးမူဒါလၢအဝဲန့ၣ် coronavirus တခါအံၤနီၤ လၢတၢ်ဆါဃၢ်တခါအံၤအဂ့ၢ်အကျိၤနီၤ ထံကီၢ်အါဘ့ၣ်ပာ်ဃုာ်ဝဲဒၣ်ဒီး ကီၢ် Japan ကီၢ် Australia ဒီး Canada အမဲရကၤ ဒီးအဝဲန့ၣ် India ကီၢ်လၤသူကီၢ် ဘၣ်သ့ၣ်သ့ၣ်ထံကီၢ်လၢ Europe နာ်က့ကပၤက့နီၤ အဝဲသ့ၣ်န့ၣ်နီၤ အဝဲန့ၣ်ဃ့ထီၣ်ဝဲဒၣ်လၢတၢ်ကသမံသမိးဝဲဒၣ် တရူးကီၢ်ဒ်န့ၣ်အသိး တရူးကီၢ်န့ၣ်နီၤ ကဘၣ်ဟံးမူဒါလၢတၢ်လၢအဝဲသ့ၣ်ဒုးအိၣ်ထီၣ်တဖၣ် စံးတၢ်န့ၣ် တၢ်လၢအဒုးအိၣ်ထီၣ်စံးတၢ်န့ၣ် တၢ်ဆူးတၢ်ဆါကဲထီၣ်ဒီး တဟ့ၣ်လီၤတၢ်ကစီၣ်ဖျိဖျိဖျါဖျါ တဘျီဃီလၢထံဂုၤကီၢ်ဂၤဘၣ်နီၤ အဃိသတးန့ၣ်နီၤ ကဲထီၣ်က့ၤဝဲဒၣ်လၢဟီၣ်ခိၣ်ဒီဘ့ၣ် ဘၣ်ကွၢ်ဆၢၣ်မဲာ်က့ၤ တၢ်ကီတၢ်ခဲတုၤလၢတၢ်သံတၢ်ပှၢ်လၢအကလီၢ်တဖၣ်နီၤ အဃိသတးန့ၣ် အဝဲသ့ၣ်တဲဝဲဒၣ်လၢနီၤ တရူးကဘၣ်ဟံးမူဟံးဒါလၢတၢ်လၢတၢ်တဖၣ်အံၤအဖီခိၣ်မ့ၢ်နီၤ ဒီးအဝဲန့ၣ် မ့မ့ၢ်တရူးကီၢ်ဒ်န့ၣ် အဝဲသ့ၣ်အီၤဒ်န့ၣ် တဲဝဲဒၣ်လၢအဝဲသ့ၣ်တသ့ဖဲအသ့န့ၣ် ကျဲးစၢးဟ့ၣ်လီၤတၢ်ကစီၣ်သ့ၣ်မတၤသ့ၣ် ဘၣ်ဆၢဘၣ်ကတီၢ်လီၤမ့ၢ်နီၤ. ခဲအံၤန့ၣ် တၢ်လၢအဝဲန့ၣ် ဟီၣ်ခိၣ်ဒီဘ့ၣ်န့ၣ် ထံကီၢ်မ့ၢ်အိၣ်တဘ့ၣ်လီၤဆီတဘ့ၣ်လီၤဆီနာ်က့သ့ၣ် ထံကီၢ်တဖၣ်န့ၣ် အဝဲသ့ၣ်မၤသကိးတၢ်ဒီးအမူဒါအိၣ်ဝဲဒၣ်လၢ တၢ်ဆူးတၢ်ဆါမ့ၢ်ဟဲပၢၢ်ထီၣ်လၢတၢ်လီၢ်တတီၤတီၤန့ၣ်နီၤ အဝဲသ့ၣ်န့ၣ်နီၤ ကဘၣ်ဟ့ၣ်လီၤဝဲဒၣ်တၢ်ကစီၣ် ကဘၣ်ဒုးသ့ၣ်ညါဆိဝဲ ဒ်သိးထံကီၢ်ဂုၤဂၤတဖၣ်န့ၣ်နီၤ ကသ့ ဒီသဒၢသးဆိနီၤ ကသ့ ဟံးန့ၢ်ဆိတၢ်ဂ့ၢ်တၢ်ကျိၤဒီး ကဘၣ်ဒီသးဒ်လဲၣ်ဒ်လဲၣ်ကသ့အဂီၢ်နီၤ. ဘၣ်ဆၣ်ဒီးလီၤဂာ်ဝဲဒၣ်လၢအဝဲန့ၣ် ခဲအံၤန့ၣ်နီၤ လီၤဂာ်လၢတရူးန့ၣ်နီၤ တၢ်ဂ့ၢ်တၢ်ကျိၤဟဲပၢၢ်ထီၣ်န့ၣ် အဝဲသ့ၣ်ကျဲးစၢးမၤဘံၣ်မၤဘၢဝဲတလါခံလါညါ တုၤလၢအဝဲန့ၣ်မၤဘံၣ်မၤဘၢဝဲတန့ၢ်လၢၤမးန့ၣ် အဖျိးထီၣ်နီၤ. အဃိသတးန့ၣ်နီၤ အဝဲသ့ၣ်ဟ့ၣ်လီၤတၢ်ကစီၣ်ထဲလီၤလၢ WHO လီၤ World Health Organization လီၤနီၤ. နာ်က့ဟီၣ်ခိၣ်ဒီဘ့ၣ်တၢ်အိၣ်ဆူၣ်အိၣ်ချ့ကရၢအီၤဒ်န့ၣ် အဝဲသ့ၣ်တဟ့ၣ်လီၤတၢ်ကစီၣ်ဖျိဖျိဖျါဘၣ်အဃိသတးန့ၣ် ခဲအံၤန့ၣ်အီၤဒ်န့ၣ် ကီၢ်အမဲရကၤမ့ၢ်ဂ့ၤ ထံကီၢ်ဂုၤဂၤတဖၣ်မ့ၢ်ဂ့ၤ ဆီၣ်သနံးအဝဲသ့ၣ်လၢတဲဝဲဒၣ်လၢ WHO န့ၣ် အကွၢ်မဲာ်ဝဲဒၣ်တရူးမ့ၢ်နီၤ. အဃိသတးန့ၣ် ဒီးအဂၤတမံၤန့ၣ်နီၤ လၢအဝဲန့ၣ် WHO ကိးဝဲဒၣ် assembly န့ၣ်နီၤ ထံကီၢ် တလဲၤထီၣ် တလဲၤပာ်ဖျါအသးန့ၣ်နီၤ တပာ်ဖျါထီၣ်အသးန့ၣ် ပာ်ဃုာ်ဒီးအမဲရကၤ ဒီးဖဲန့ၣ်န့ၣ်နီၤ တရူးဟံးန့ၢ်တၢ်ခွဲးတၢ်ယာ်ဒီး တရူးန့ၣ် အဝဲန့ၣ် promise ဝဲဒၣ် WHO နီၤ အၢၣ်လီၤဝဲဒၣ် WHO လၢဆူမဲာ်ညါ 2 နံၣ်အတီၢ်ပူၤန့ၣ် အဝဲသ့ၣ်ကမၤစၢၤဝဲဒၣ်နီၤ ကဟ့ၣ်လီၤမၤစၢၤဝဲဒၣ်စ့ 2 billion မ့ၢ်နီၤ ခံကဘီလၢကဒုးဝဲဒၣ် coronavirus တခါအံၤနီၤ. အဃိသတးန့ၣ် တၢ်လၢကျိၣ်စ့န့ၣ် အမဲာ်အိၣ်နါအိၣ်လီၤနီၤ. နအိၣ်လၢဖဲလဲၣ်ဖဲလဲၣ်အံၤ နကျိၣ်စ့မ့ၢ်အိၣ်န့ၣ် နမဲာ်အိၣ်နါအိၣ်လီၤ. ဒ်န့ၣ်အသိးလၢပှၤဂဲၤထံဂဲၤကီၢ်အကျါမ့ၢ်ဂ့ၤ လၢ ထံ ဟီၣ်ခိၣ်ဒီဘ့ၣ်ထံကီၢ်တဖၣ်အကျါမ့ၢ်ဂ့ၤနီၤ ပှၤလၢအစ့အါတဂၤန့ၣ် အမဲာ်အိၣ်နါအိၣ်လီၤနီၤ. အဃိသတးန့ၣ် လီၤဂာ်ဝဲဒၣ်လၢတရူးန့ၣ် ခဲအံၤန့ၣ် အမၤမဲာ်အိၣ်မဲာ်နါလၢ ကမၤစၢၤဝဲဒၣ် ပာ်ဖျါထီၣ်ဝဲဒၣ်လၢအဝဲသ့ၣ်န့ၣ် အိၣ်ဒီးတၢ်သူၣ်အိၣ်သးအိၣ်ဒီး အဝဲန့ၣ်ကဟ့ၣ်မၤဘူၣ်လီၤစ့အါအဂီၢ်လၢ ကမၤစၢၤဝဲဒၣ်အဝဲန့ၣ် ကမၤစၢၤဝဲဒၣ်တၢ်ဒုးတၢ်ဆါတခါအံၤမ့ၢ်နီၤ. အဃိသတးန့ၣ် ယဆိကမိၣ်မ့ၢ်နီၤ ကမၣ်ဝဲဒၣ်လၢအဝဲန့ၣ် အမဲရကၤတပာ်ဖျါထီၣ်အသးဘၣ်. ဘၣ်မနုၤဃိလဲၣ် အဝဲကဲဝဲဒၣ် အမဲရကၤန့ၣ်ကဲဒၣ်ဘီမုၢ်လၢ အစိကမီၤဒိၣ်ယၤနီၤ တၢ်အိၣ်ဖှိၣ်ကန့ၣ် အဘၣ်ပာ်ဖျါထီၣ်သးဒီး အဘၣ်ဟံးလိာ်ဖီၣ်လိာ်စုဒီးထံကီၢ်ဂုၤအဂၤလၢ ဆီၣ်သနံး ဒ်သိးကဆီၣ်သနံးဝဲဒၣ်တရူးကီၢ်လၢကဟံးမူဒါလၢဘၣ်ဃးလၢ တၢ်ဆါဃၢ်လၢအရၤလီၤသးတခါအံၤ ခီဖျိလၢအဝဲသ့ၣ်တဟ့ၣ်လီၤတၢ်ကစီၣ်တဖၣ်ဖျိဖျိဖျါဖျါဘၣ် ခီဖျိလၢအဝဲသ့ၣ်မၤဘံၣ်မၤဘၢဝဲဒၣ်တၢ်ကစီၣ်တဖၣ်အဃိမ့ၢ်နီၤ. အဃိသတးန့ၣ် ယဆိကမိၣ်အရ့ဒိၣ်ဝဲဒၣ်လၢအဝဲန့ၣ် Donald Trump န့ၣ် ကဘၣ်ဟံးလိာ်စုဒီးထံဂုၤကီၢ်ဂၤခိၣ်နၢ်တဖၣ်ဒီး ကဘၣ်မၤသကိးတၢ်မ့ၢ် မ့တမ့ၢ်အီၤဒ်န့ၣ် တရူးန့ၣ် အဝဲန့ၣ် ဃ့ၢ်ပူၤဖျဲးအသးသ့မ့ၢ်နီၤ. ခဲအံၤန့ၣ် အကျဲတၢတပတီၢ်န့ၣ် အဝဲသ့ၣ်ပာ်ဖျါထီၣ်အစ့လၢခံကဘီလၢကဟ့ၣ်လီၤလၢအဝဲန့ၣ် ကမၤစၢၤတၢ်အဂီၢ်နီၤ. အဃိသတးန့ၣ် ဘၣ်ဆၣ်ဒီးလီၤဂာ်လၢထံကီၢ်အဃၣ်ဃၢၤတဖၣ် ကစဲးအဝဲန့ၣ်ဆီၣ်သနံးတရူးကီၢ်နီၤ ပာ်ဃုာ်စ့ၢ်ကီးဒီး New York ဒီး state အဃၣ်ဃၢၤတဖၣ်နီၤ အဝဲလၢကဆီၣ်သနံးဝဲဒၣ်အဝဲန့ၣ်တရူးကီၢ်နီၤ. ဒီးအဂၤတမံၤန့ၣ် လၢအပူၤကွံာ်န့ၣ် သ့ၣ်နၢ်ဟူဝဲဒၣ်လၢတၢ်ဆါဃၢ်တခါအံၤန့ၣ် ကဲဝဲဒၣ်တရူးတ့, ပှၤတဲလၢတရူးတ့နီၤ အဝဲန့ၣ် တမ့ၢ်ဝဲဒၣ်တၢ်ဆါဃၢ်လၢအဝဲန့ၣ် အကစၢ်ဟဲထီၣ်ဘၣ်. ဒီးအဝဲန့ၣ် သ့ၣ်နၢ်ဟူတၢ်အသိးန့ၣ် အဘၣ်တဖှံတဝးနီၤ အဘၣ်တဖှံတဝးစံးတၢ်န့ၣ်နီၤ တၢ်လၢတၢ်ဆါဃၢ်န့ၣ် အဝဲန့ၣ် ပှၤ ပှၤတ့အီၤသ့နီၤ. နာ်က့သ့ၣ် coronavirus တခါအံၤန့ၣ်နီၤ တမ့ၢ်လၢတရူးတ့ဝဲဘၣ် နာ်က့ အကဲဝဲဒၣ်လၢ တၢ်ဆါဃၢ်တခါလၢလီၤဂာ်လၢ တရူးဘုၣ်ဃာ်ဝဲနီၤ, ဘုၣ်ဃာ်ဝဲတမ့ၢ်လၢအဝဲန့ၣ် ဘုၣ်ဃာ်ဝဲလၢကမၤပြါဝဲအဂီၢ် နာ်က့ ဘုၣ်ဃာ်ဝဲဒၣ်လၢမၤလိမၤဒိဝဲအဂ့ၢ်အကျိၤ. ဘၣ်မနုၤဃိလဲၣ် တၢ်ဆါဃၢ်တခါအံၤန့ၣ် အလီၤစၢၤလီၤသွဲၣ်လၢ တၢ်ဆါဃၢ်လၢအဟဲထီၣ်လၢအပူၤကွံာ် လၢအဟဲထီၣ်လၢတရူးကီၢ် လၢအဟဲထီၣ်လၢမုၢ်ထီၣ်တၢ်ခၢၣ်သးအဃိသတးန့ၣ်နီၤ တၢ်လၢထံကီၢ်ကိးဘ့ၣ်ဒဲးန့ၣ် အဝဲသ့ၣ်အိၣ်ဒီး lab နီၤ, laboratory နီၤ, စၣ်သၣ်ခၣ်နီၤ လၢအဝဲသ့ၣ်မၤလိဝဲဒၣ်တၢ်ဆူးတၢ်ဆါအဂ့ၢ်အကျိၤတဖၣ်မ့ၢ်နီၤ. အဃိသတးန့ၣ် တၢ်စံးဝဲဒၣ်လၢ တၢ်ဆါဃၢ်တခါအံၤန့ၣ် တမ့ၢ်လၢအဟဲ direct လၢ ဆၣ်ဖိကီၢ်ဖိအအိၣ်ဘၣ်နီၤ. ဘၣ်မနုၤဃိလဲၣ် ပှၤလၢတၢ်ဆါဃၢ်တခါအံၤဟဲပၢၢ်ထီၣ်န့ၣ် ပှၤတဲဒၣ်လၢတၢ်ဆါဃၢ်တခါအံၤန့ၣ် အဟဲဝဲဒၣ်ခီဖျိလၢအဝဲန့ၣ် fish market မ့ၢ်နီၤ, ညၣ်အကျါလၢအအိၣ်ဝဲဒၣ်လၢ တရူးကီၢ်မ့ၢ်နီၤ. နာ်က့သ့ၣ်အဝဲန့ၣ် ခဲအံၤဒ်န့ၣ်နီၤ ပှၤစဲအ့ဖိလၢအဝဲန့ၣ် ကီၢ်ယူရပၤမ့ၢ် လၢအမဲရကၤသ့ၣ်မ့ၢ် အဝဲသ့ၣ်မၤကွၢ်ဝဲဒၣ်တၢ်ဆါဃၢ်တခါအံၤ, မၤကွၢ်ဝဲဒၣ်တၢ်ဆါဃၢ်တခါအံၤဒီး ပှၤတဖၣ်ဒ်န့ၣ် အဝဲသ့ၣ် ပှၤစဲအ့ဖိန့ၣ် အိၣ်ဒၣ်ကလုာ်ကလုာ်မ့ၢ်နီၤ, ပှၤစဲအ့ဖိလၢအမၤလိတၢ်ဆါဃၢ်လၢ တၢ်သးသမူအိၣ်လၢနတထံၣ်လၢနမဲာ်ချံတဖၣ်သ့ၣ်အိၣ်ဒီး အဝဲသ့ၣ်မၤလိကွၢ်ဒီးတဲဝဲဒၣ်လၢ တၢ်ဆါဃၢ်တခါအံၤန့ၣ်နီၤ လီၤဂာ်လၢအဘၣ်ဒံးဘၣ်ဒီးဒီးအဝဲန့ၣ်ပှၤကညီနီၤ, ပှၤကညီစ့ၢ် ပှၤဟီၣ်ခိၣ်ဖိတမ့ၢ်ပှၤကညီလၢကရၢ ပှၤဟီၣ်ခိၣ်ဖိဖးယံာ်လံမ့ၢ်နီၤ, လီၤဂာ်လၢအအိၣ်မူဘၣ်ဝဲလၢပှၤဟီၣ်ခိၣ်ဖိအကျါအဃိသတးန့ၣ်နီၤ, လီၤဂာ်လၢ အဃိသတးန့ၣ် အဂံၢ်ဆူၣ်ကဲးနီၤ, ဒီးအဝဲသ့ၣ်ခးတယာ်ဝဲလီၤမ့ၢ်နီၤ, အဝဲသ့ၣ်ခးတယာ်ဝဲ တမ့ၢ်လၢအဝဲသ့ၣ်သ့ၣ်ညါဝဲခဲလၢာ်ဘၣ် နာ်က့ခးတယာ်ဝဲလၢ ဘၣ်သ့ၣ်သ့ၣ်တၢ်ဆါဃၢ်တခါအံၤန့ၣ် တရူးမၤလိဝဲဒၣ်အဂ့ၢ်အကျိၤဒီးပာ်ဝဲဒၣ်လၢအဝဲန့ၣ် စၣ်သၣ်ခၣ်, ဒီးပှၤမၤဒၣ်လၢစၣ်သၣ်ခၣ်တဂၤဂၤ ဘၣ်သ့ၣ်သ့ၣ်ကဘၣ်ကူၣ်ဘၣ်ဂာ်ဝဲဒၣ်လၢ တၢ်ဆါတခါအံၤ ကလဲၤဘၣ်အီၤ, ကလဲၤဘၣ်အီၤမ့ၢ်ဂ့ၤ ပတဲဒ်လဲၣ် ကဟးစိာ်ခီးဘၣ်ဝဲလၢတသ့ၣ်ညါဘၣ်အပူၤဒီး ရၤလီၤက့ၤသးတဆီတဆီကန့ၣ်ဒီး ဖျိးထီၣ်က့ၤကန့ၣ်, ဒီး အဝဲသ့ၣ်ဆိကမိၣ်ဝဲဒ်န့ၣ်မ့ၢ်နီၤ, ဆိကမိၣ်ဝဲဒ်န့ၣ်, ဒီးအဂၤတမံၤန့ၣ်နီၤ ခဲအံၤန့ၣ် တရူးကီၢ်န့ၣ်ဟီဒ်န့ၣ် တၢ်ဆါဃၢ်တခါအံၤရၤလီၤသးန့ၣ် အဝဲသ့ၣ်တဟ့ၣ်ဝဲဒၣ်ထံကီၢ်အဂုၤအဂၤလၢ ကလဲၤနုာ်လီၤမၤလိဝဲဒၣ်တၢ်ဆါဃၢ်တခါအံၤအဂ့ၢ်ဘၣ်နီၤ. တၢ်ဆါဃၢ်တခါအံၤရၤလီၤသးတဘျီဃီန့ၣ် တရူးန့ၣ် မၤလီၤမၢ်ကွံာ်တၢ်ဆါဃၢ်တခါအံၤ, မၤလီၤမၢ်ကွံာ်စံးတၢ်န့ၣ်နီၤ တၢ်ဆါဃၢ်လၢအအိၣ်လၢအဝဲသ့ၣ်အစၣ်သၣ်ခၣ်န့ၣ် အဝဲသ့ၣ်မၤသံကွံာ်ခဲလၢာ်နီၤ, မၤသံကွံာ်ဝဲဒၣ်ခဲလၢာ် တဲဝဲဒၣ်လၢ ပဘုၣ်ဃာ်တဘူၣ်ဘၣ်နီၤ ခဲကၢၤန့ၣ် အကပြါအါထီၣ်နီၤ. ဒီးတၢ်သံကွၢ်ခဲအံၤန့ၣ် တၢ်ဆါဃၢ်လၢအအိၣ်လၢ lab နီၤ, တၢ်လၢအအိၣ်လၢ lab န့ၣ် ပှၤပာ်အီၤဘံၣ်ဘံၣ်ဘၢဘၢမုၢ်နီၤန့ၣ် အကပြါထီၣ်သ့လၢကျဲဒ်လဲၣ်နီၤ. အဝဲသ့ၣ်တဲဘၣ်သ့ၣ်သ့ၣ်နီၤ ပှၤဆိကမိၣ်လၢဘၣ်သ့ၣ်သ့ၣ် အဝဲသ့ၣ်တအဲၣ်ဒိးဝဲဒၣ်လၢ ပှၤကလဲၤထံၣ်ဒီးပှၤကမၤလိဒီးပှၤကသ့ၣ်ညါလၢတၢ်ဆါဃၢ်တခါအံၤန့ၣ် အိၣ်မူတ့ၢ်လၢအဝဲန့ၣ် အဝဲသ့ၣ်အစၣ်သၣ်ခၣ်နီၤ, အိၣ်မူတ့ၢ်လၢအဝဲသ့ၣ်အစုဖီလာ်လၢအဝဲန့ၣ် ဖးယံာ်လံ အဝဲသ့ၣ်ဘၣ်သ့ၣ်သ့ၣ်တအဲၣ်ဒိးဝဲဘၣ်အဃိသတးန့ၣ်နီၤ မၤသံကွံာ်ဝဲနီၤ. အဃိသတးန့ၣ် ခဲအံၤန့ၣ် တၢ်သံကွၢ်အိၣ်ထီၣ်အါမးလၢဘၣ်ဃးဝဲဒၣ်လၢ တၢ်ဆါဃၢ်တခါအံၤအဂ့ၢ်မ့ၢ်ဂ့ၤနီၤ, မ့ၢ်အဝဲန့ၣ် အဟဲခီဖျိလၢဆၣ်ဖိကီၢ်ဖိ direct ဧါ, မ့ၢ်အဟးစံၣ်ဖျိးလၢအဝဲန့ၣ်တရူး အဝဲန့ၣ်အစၣ်သၣ်ခၣ်ဧါနီၤ. နာ်က့သ့ၣ်အိၣ်ဒၣ်လီၤလၢအဝဲန့ၣ် ပှၤစဲအ့ဖိတဖၣ်မၤလိဝဲတၢ်ဆါဃၢ်ဒီးတဲဝဲလီၤ, တမ့ၢ်လၢအဝဲန့ၣ်သ့ၣ်ညါလီၤတံၢ်လီၤဆဲးဒံးဘၣ်နီၤ. နာ်က့သ့ၣ်လၢတရူး အတၢ်ဖံးတၢ်မၤအဖီခိၣ်န့ၣ် ဖျါလီၤဂာ်ဝဲဒၣ်လၢအဝဲသ့ၣ်မၤဘံၣ်မၤဘၢဒၣ်နီၤ. တပျဲလဲၤလၢ တပျဲလၢပှၤကလဲၤမၤကွၢ်တၢ်ဆါဃၢ်တခါအံၤလၢအထံကီၢ်ဘၣ်နီၤ. အဝဲသ့ၣ်ပျဲဒၣ်ထဲလီၤလၢ WHO တခါလီၤနီၤ. ဒီး WHO န့ၣ် အလဲၤနုာ်လၢတရူးကီၢ်န့ၣ် လၢတၢ်ဆါအံၤတခါအံၤ ပၢၢ်ထီၣ်သီသီလၢလါ December လၢ 2019 နီၤ. ဒီးအဝဲန့ၣ် လၢအဝဲန့ၣ် 2020 ထီၣ်န့ၣ် 2020 ထီၣ်နီၤ လါ January ဖဲဖဲန့ၣ်သ့ၣ်န့ၣ် ပစးထီၣ်နၢ်ဟူဝဲဒၣ်လၢ တၢ်ဆါဃၢ်တခါအံၤန့ၣ် တုၤလၢကီၢ်ယူရပၤလံ, တုၤလၢကီၢ်ယူရပၤလံမးန့ၣ်နီၤ WHO န့ၣ် တအဲၣ်ဒိးဘိးဘၣ်ရၤလီၤလၢတၢ်ဆါဃၢ်တခါအံၤမ့ၢ်တၢ်ဆါတသရိာ်ဒံးဘၣ်နီၤ. အဝဲသ့ၣ်တဲဝဲဒၣ်လၢ ခီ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 ဘျီန့ၣ် တၢ်ဆါဃၢ်တခါအံၤန့ၣ် ရၤလီၤသးအါထီၣ်အါထီၣ်မးနီၤ. အဃိသတးန့ၣ် တၢ်လၢတၢ်ဆါဃၢ်န့ၣ် မ့ၢ်ဟဲပၢၢ်ထီၣ်တကလုာ်တကလုာ်န့ၣ်နီၤ ပှၤမၤလိဝဲဒၣ်အဂ့ၢ်အကျိၤဒီးပှၤပာ်ဃာ်အဝဲသ့ၣ်လၢ lab မးနီၤ. ယနၢ်ပၢၢ်လၢတၢ်ဆူးတၢ်ဆါဃၢ်လၢအဟဲပၢၢ်ထီၣ်လၢအပူၤကွံာ်တဖၣ်နာ်က့ ဘၣ်သ့ၣ်သ့ၣ်ကအိၣ်ဝဲဒၣ်လၢအဝဲန့ၣ် အဒိလၢအမဲရကၤမးနီၤ. ဘၣ်သ့ၣ်သ့ၣ် အဝဲသ့ၣ်ကပာ်ဃာ်ဝဲဒၣ်လၢ lab အဒိ Ebola အဃာ် ဒီးကမၤလိဝဲဒ်သိးခါဆူညါတၢ်ဆါလၢမ့ၢ်ဟဲထီၣ်တမံၤမံၤန့ၣ် မ့ၢ်အလီၤဂာ်လိာ်သးထိၣ်သတြီၤဝဲနီၤ ကန့ၣ်သ့ၣ်တဖၣ်မးနီၤ. အဃိသတးန့ၣ် ဘၣ်ဃးဝဲဒၣ်လၢအဝဲန့ၣ် တၢ်ဆါဃၢ်တခါအံၤန့ၣ် ပနာ်ဝဲဒၣ်တရူးတသ့ဧါဘၣ်နီၤ. နာ်က့သ့ၣ် ပဘၣ်ခိးကနၣ်လၢတၢ်ကစီၣ်အမ့ၢ်အတီဖီခိၣ်တဘျီတခီၣ်န့ၣ်နီၤ ပှၤရၤလီၤတၢ်ကစီၣ်လၢအတမ့ၢ်တတီဘၣ်ဒီး အမၤပျံၤမၤဖုးပှၤအိၣ်ဒီဒူၣ်နီၤ. Okay တၢ်သံကွၢ်ဟဲထီၣ်လၢအဝဲန့ၣ် ပှၤကညီသးစၢ်ခံဂၤအံၤအိၣ်ဖဲလဲၣ်နီၤ. အဝဲသ့ၣ်အိၣ်ဝဲဒၣ်လၢအဝဲန့ၣ် Green Forest နီၤ, ဆိကမိၣ်ဝ့ၢ်အမံၤန့ၣ် Green Forest လၢ Arkansas နီၤ, အဝဲသ့ၣ်အိၣ်လၢ Green Forest Arkansas ဒီး ယတသ့ၣ်ညါအဝဲသ့ၣ်ဟံၣ်ဖိဃီဖိလီၤတံၢ်လီၤဆဲးဘၣ်နာ်က့ ယဝၤဒ်သ့ၣ်ညါအဝဲသ့ၣ် လၢပအိၣ်လၢညါ Texas န့ၣ် ဘၣ်သ့ၣ်သ့ၣ်ထံၣ်ဘူးအဝဲသ့ၣ်နာ်က့ ယတရ့ဘူးမုၢ်မုၢ်နီၢ်နီၢ်ဘၣ်မ့ၢ်နီၤ, နာ်က့လၢယနၢ်ဟူဘၣ်တၢ်ကစီၣ်အဖီခိၣ်န့ၣ် ဒိသူၣ်ဒိသးမ့ၢ်နီၤ, နၤဂ့ၤယၤဂ့ၤ ပဟံၣ်ဖိဃီဖိဂ့ၤ ပဒီပုၢ်ဝဲၢ် မ့ၢ်လီၤမၢ်တဂၤန့ၣ် ပတူၢ်တန့ၢ်ဘၣ် လီၤမၢ်ခံဂၤန့ၣ် ဆိကမိၣ်အဂ့ၤတဘၣ်လၢၤဘၣ်နီၤ, အဃိသတးန့ၣ် ကဲဝဲဒၣ်တၢ်ကစီၣ်တခါ Okay ဆူညါတခါနီၤ, ဆူညါတခါန့ၣ် ဘၣ်ဃးဝဲဒၣ်လၢအဝဲန့ၣ် crime နီၤ, ဘၣ်ဃးဝဲဒၣ်လၢတၢ်မူတၢ်ရၢ်နီၤ, ဘၣ်ဃးဝဲဒၣ်လၢ crime ကဲထီၣ်စ့ၢ်ကီးလၢ Arkansas နီၤ, ဒီးလၢအဝဲန့ၣ် တနံၤညါအံၤလါမ့ၤ 19 သီမ့ၢ်နီၤ, ဟါလီၤခီ လါမ့ၤ 19 သီ Okay, okay, တၢ်ကစီၣ်ထီၣ်ဝဲဒၣ်လၢနီၤ, ပလံးလၢ Arkansas နီၤ, ပလံးလၢ Arkansas နီၤ, အဝဲန့ၣ် ခးသံဝဲဒၣ်အဝဲန့ၣ် ပှၤ Arkansas ဖိတဂၤနီၤ, အဝဲန့ၣ် ပှၤတဂၤန့ၣ် အအိၣ်ဝဲဒၣ်လၢ Arkansas ဘျီဒ်န့ၣ် ပလံးဒိးန့ၢ်ဘၣ်ဝဲဒၣ် အမံၤမ့ၢ်ဝဲဒၣ်လၢ Robert Wayne Lawson မ့ၢ်နီၤ, အသးနံၣ်အိၣ်ဝဲဒၣ် 64 နံၣ်မ့ၢ်နီၤ, အအိၣ်ဝဲဒၣ်လၢ Forest City မ့ၢ်နီၤ, ဒီးမဟါကတနံၤ Monday နီၤ, Monday တၢ်ခံးန့ၣ်နီၤ, ပလံး trooper မ့ၢ်နီၤ, trooper န့ၣ် အကဲပလံးလၢအလီၤဂာ်လၢသုးတကလုာ်စ့ၢ်နီၤ, trooper အဝဲ တၢ်လၢ trooper န့ၣ် အတက့ၢ်အဝဲသ့ၣ် မ့ၢ်လဲၤန့ၣ် ဒ်သိးပှၤမ့ၢ်အိၣ်ဒီးကျိဒီးဝးန့ၣ် အဝဲသ့ၣ်မ့ၢ်ကလဲၤဖီၣ်န့ၣ် ပလံးယိယိတလဲၤဘၣ်, ပှၤလဲၤလၢ trooper မ့ၢ်နီၤ, အဃိသတးန့ၣ် တၢ်ကဲထီၣ်သးန့ၣ်နီၤ ပှၤတဂၤန့ၣ် အအိၣ်ဝဲဒၣ်လၢအဝဲန့ၣ် Forest City နီၤ, အသးနံၣ်အိၣ် 64 နံၣ်, အမံၤလၢ Robert Wayne Lawson နီၤ, ဒီးတၢ်စံးဝဲဒၣ်လၢအဝဲန့ၣ် မၤပျံၤဝဲဒၣ် ခြိမ်းခြောက် ဝဲဒၣ် ပှၤအိၣ်လၢဟံၣ်ခီၣ်ထံးမ့ၢ်နီၤ, ခြိမ်းခြောက် လၢကမၤသံဝဲအီၤမ့ၢ်နီၤ, အဃိသတးန့ၣ် ပှၤကိးပလံးဒီးပလံးလဲၤ, ပလံးယိယိလီၤမ့ၢ်နီၤ, ခီၣ်ထံးပလံးလဲၤဘျီန့ၣ် ပလံးလဲၤလၢအဝဲန့ၣ် ကလဲၤဖီၣ်အီၤကန့ၣ်လီၤမ့ၢ်နီၤ, ဒ်သိး ခြိမ်းခြောက် ဒၣ်န့ၣ် ပလံးကလဲၤစံးကွၢ်ဒီးကဖီၣ်အီၤကန့ၣ်လီၤ. ဘျီဒ်န့ၣ် ပလံးလဲၤအီၤန့ၣ် အဝဲအိၣ်ဒီးကျိမ့ၢ်နီၤ, အဝဲထုးထီၣ်ကျိဒီးခါဆၢဝဲဒၣ်ပလံးနီၤ, ခါဆၢဝဲဒၣ်ပလံးအဃိသတးန့ၣ် ပလံးဘၣ်ကိးက့ၤဒၣ်အဝဲန့ၣ် backup မ့ၢ်နီၤ, ဘၣ်ကိးဝဲဒၣ်ပှၤလၢကဟဲပိာ်ကၠိအီၤဒီး အဝဲန့ၣ် trooper တဖၣ်လဲၤနီၤ, trooper တဖၣ်လဲၤဒီး trooper တဖၣ်တဲအီၤလၢအဝဲကပာ်လီၤတၢ်စုကဝဲၤဒီးကဟဲထီၣ်မ့ၢ်နီၤ, ဒီးအဝဲဟဲထီၣ်န့ၣ် ခးဝဲဒၣ် trooper ခးဝဲဒၣ်ကျိထံၣ်မ့ၢ်နီၤ, ဒီးပလံးခးက့ၤအီၤ ဒီးအဝဲက့ၤစံၣ်နုာ်လၢဟံၣ်ပူၤနီၤ, က့ၤစံၣ်နုာ်လၢဟံၣ်ပူၤဒီးအဝဲန့ၣ် ဟဲစံၣ်ထီၣ်ကဒီးလၢဟံၣ်လီၢ်ခံကန့ၣ်ဒီးခးပလံးဒီး ပလံးခးက့ၤအီၤဒီးအဝဲသံမ့ၢ်နီၤ, အဃိသတးန့ၣ် အဝဲအိၣ်ဝဲဒၣ်လၢ 152 County Road မ့ၢ်နီၤ, အဃိသတးန့ၣ် ပလံးဒိးန့ၢ်ဘၣ်တၢ်ကစီၣ်လၢကလဲၤဖီၣ်အီၤ ဒီးအဝဲခါဆၢပလံးဒီးပလံးခးသံက့ၤအီၤ, အဝဲန့ၣ်ကဲထီၣ်စ့ၢ်ကီးလၢ Arkansas ဒီးမ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးဆူညါနီၤ လၢခံန့ၣ် တဲပၠးသုနီၣ်ဂံၢ်ဘၣ်ဃးဝဲဒၣ်လၢပှၤဒိးန့ၢ်ဘၣ်ဝဲဒၣ်တၢ်ဆူးတၢ်ဆါနီၣ်ဂံၢ်နီၤ, လၢကီၢ်အမဲရကၤပူၤန့ၣ် ကီၢ်အမဲရကၤပူၤန့ၣ် ခဲအံၤန့ၣ် case ခဲလၢာ်န့ၣ် အိၣ်ဝဲဒၣ် 1500 ကကွဲၢ်နီၤ, 1500 ကကွဲၢ်, ဒီးတၢ်သံတၢ်ပှၢ်ဒ်န့ၣ်အိၣ်ဝဲဒၣ် 91906 နီၤ, အဃိသတးန့ၣ် မဟါကတနံၤန့ၣ် အိၣ်ဝဲဒၣ်လၢ 89000 ဘျဲၣ်မ့ၢ်ဧါ, ဒီးတနံၤညါအံၤန့ၣ် ထီၣ်ဘးဝဲဒၣ်လၢ 91906 လံနီၤ, အဃိသတးန့ၣ် ဒ်အဝဲန့ၣ် ပှၤကသံၣ်သရၣ်သ့ၣ် ပှၤအဝဲန့ၣ် မၤကွၢ်တၢ်ဆူးတၢ်ဆါဒီးပှၤအဝဲန့ၣ် ဃိထံဖးတဲဝဲအသိးနီၤ, တုၤလၢလါ July န့ၣ်နီၤ ပှၤသံလၢအမဲရကၤဝဲကထီၣ်ဘးလၢအကလီၤစုအဖီခိၣ်န့ၣ်အမ့ၢ်နီၤ, အဃိသတးန့ၣ် ခဲအံၤန့ၣ် ပအိၣ်ဒံးဒၣ်လၢလါမ့ၤထီၣ်တဝးမ့ၢ်ဧါ တဝးဒိၣ်ဒီးအဝဲန့ၣ် ပှၤသံန့ၣ် အိၣ်ဝဲဒၣ်လၢ 9000 ဘျဲၣ်လံနီၤ. ဒီးအဝဲန့ၣ်မ့မ့ၢ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်နီၤ, မ့မ့ၢ်ဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ် ခဲအံၤန့ၣ် ပှၤလၢအဒိးန့ၢ်ဘၣ်ဒၣ် coronavirus နီၤ, COVID-19 န့ၣ် အိၣ်ဝဲဒၣ် 4800 ကကွဲၢ်, ဒီးပှၤလၢအသံန့ၣ် အိၣ်ဝဲဒၣ် 3202544 နီၤ, 3202544, ဒီးခဲခဲအံၤန့ၣ်နီၤ ဟီၣ်ခိၣ်ဒီဘ့ၣ်န့ၣ်နီၤ ထံကီၢ်လၢအဘၣ်ဝဲဒၣ်အဝဲန့ၣ် ထံကီၢ်လၢအဘၣ်ဝဲဒၣ် coronavirus အါကတၢၢ်န့ၣ် ကဲဝဲဒၣ်ကီၢ်အမဲရကၤနီၤ, ဒ်န့ၣ်အသိး Brazil န့ၣ် Brazil ထံကီၢ်န့ၣ်နီၤ ပှၤဘၣ် coronavirus အနီၣ်ဂံၢ်တဖၣ်အါထီၣ်ကွ့ၢ်ကွ့ၢ် ဒီးပှၤသံနာ်က့အါထီၣ် ဒီးပှၤသံတဖၣ်န့ၣ်နီၤ အါတက့ၢ်မ့ၢ်ဝဲဒၣ်ပှၤထူလံၤဖိ, ပှၤ Brazil ထူလံၤဖိလၢအအိၣ်ဝဲဒၣ်လၢအခိၣ်ခိၣ်တၢ်လီၢ်လၢတအိၣ်လၢအိၣ်ပှဲၤဒီးကသံၣ်ကသီတဖၣ်ဘၣ်ဒီး ဒီးအဝဲသ့ၣ်သံအါမးအဃိသတးန့ၣ် ခဲအံၤန့ၣ် ပှၤထီၣ်သနံဝဲဒၣ် Brazil အကီၢ်ခိၣ်လၢအက lockdown မ့ၢ်နီၤ, အကပံးဝဲဒၣ် ဒ်သိးမုၢ်ကျိၤဝဲၤကွာ် ဒ်သိးအမဲရကၤမၤနာ်က့ အဝဲတဒိကနၣ်ဘၣ်နီၤ, ပှၤသံကွၢ်အီၤမ့ၢ်နီၤ, ပှၤသံဒီဒူၣ်ဒီထၢလံ နကမၤဒ်လဲၣ်နီၤ, တဲဝဲဒၣ် ပှၤသံဒီဒူၣ် ယဘၣ်မၤမနုၤလဲၣ် ယတခဲဘၣ်နီၤ, အဃိသတးန့ၣ် အဝဲတဲဝဲဒၣ်ကန့ၣ်, အဃိသတးန့ၣ် ကဲဝဲဒၣ်တၢ်လီၤပျံၤလီၤဘၣ်ယိၣ် ပှၤသးသမူလီၤမၢ်လၢကထိကထိဒီး အဝဲန့ၣ် ထံကီၢ်ခိၣ်နၢ်တနီၤန့ၣ် တပာ်ကဲဘၣ်, ဒီးခဲခဲအံၤန့ၣ် လၢအမဲရကၤပူၤ ပှၤလၢအမံၤဟူသၣ်ဖျါလၢပှၤကဲ celebrity နီၤ, ဒ်သိး ပှၤလၢအဒိတၢ်ဂီၤမူမံၤဟူသၣ်ဖျါမ့ၢ်ဂ့ၤ, ပှၤလၢအတဲအီၣ်တၢ်ကစီၣ်မံၤဟူသၣ်ဖျါမ့ၢ် ပှၤတဖၣ်န့ၣ် ကွဲးထီၣ်ဝဲဒၣ်လံာ်နီၤ, ကွဲးန့ၢ်ဝဲဒၣ် Brazil အကီၢ်ခိၣ်အလံာ်နီၤ, ဒ်သိးအဝဲက lockdown ဝဲဒၣ်အထံကီၢ် ဒ်သိးကပတုာ် ကမၤစှၤလီၤမ့ၢ်ဂ့ၤ ကပတုာ်ဝဲဒၣ် COVID-19 တၢ်ဆါတခါအံၤနီၤ, အဃိသတးန့ၣ် တဟါညါအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်တဖၣ်ဒီးဆူညါကတၢၢ်တခါနီၤ, အကတၢၢ်တခါန့ၣ် လၢ Minnesota န့ၣ်နီၤ ကဲတနံၤညါအံၤ ထဲတနံၤညါအံၤတီၢ်ပူၤန့ၣ် case အါထီၣ်ဝဲဒၣ် 407 case နီၤ လၢ Minnesota ပူၤ, ဒီး total နီၤ ခဲလၢာ်ခဲဆ့န့ၣ် အိၣ်ဝဲဒၣ် 16,372 case လၢ Minnesota State နီၤ, ဒီးမ့ၢ်ဘၣ်ဃးဝဲဒၣ်ကီၢ်ဆၢလၢအဝဲန့ၣ် Canada ဒီးအမဲရကၤန့ၣ်နီၤ Canada ကီၢ်ခိၣ်နီၤ Prime Minister ခိၣ်ကျၢၢ်တဲဝဲဒၣ်လၢ ကပံးဃာ်ဝဲဒၣ်တုၤဝဲဒၣ်လၢလါယူၤ 21 သီမ့ၢ်နီၤ, စံးတၢ်န့ၣ် ကဘီယူၤလၢ အလဲၤထီၣ်က့ၤလီၤမ့ၢ်ဂ့ၤ ကါလၢအဝဲန့ၣ်လဲၤထီၣ်က့ၤလီၤမ့ၢ်ဂ့ၤ တၢ်ပတုာ်အီၤနီၤ, တၢ်လဲၤထီၣ်က့ၤလီၤလၢအဝဲန့ၣ် Canada ဒီးအမဲရကၤကီၢ်ဆၢန့ၣ် တၢ်ပတုာ်ဃာ်အီၤနီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဟါညါအံၤ, ဒီးယစံးဘျုးဘၣ်သုလၢသုဒိကနၣ်တၢ်ကစီၣ်ကိးမုၢ်ဟါ, အဃိသတးန့ၣ် သုမ့ၢ်တ subscribe ဘၣ်ဒီး အဝဲန့ၣ်ယ channel ဘၣ်န့ၣ် subscribe နီၤ, အဃိသတးန့ၣ် subscribe န့ၣ် အကဲလံာ်မၤဖျါလၢအဂီၤဂီၤတခါလၢ တၢ်ဂီၤမူတခါဖီလာ်န့ၣ် ဆီၣ်လီၤတဲာ် လၢခံန့ၣ် အဝဲန့ၣ် video သီမ့ၢ်ဟဲထီၣ်န့ၣ် အဝဲကဟဲဖျါထီၣ်လၢန YouTube ပူၤမ့ၢ်နီၤ, အဃိသတးန့ၣ် subscribe ဒီး like နီၤ, ဒီးသုတၢ်သံကွၢ်မ့ၢ်အိၣ်မ့ၢ်ဂ့ၤ, တၢ်လၢအလိၣ်မ့ၢ်အိၣ်မ့ၢ်ဂ့ၤ ဝံသးစူၤ comment န့ၢ်ယၤဖဲန့ၣ်နီၤ, တၢ်ဘျုးဒိၣ်မးဒီးနၤလၢအဂ့ၤကိးဂၤဒဲး.